ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲ လါအီကူးထီၣ် 14 သီ 2022 ဒီးပကမၤလိသကိး ဝံယံးရမံယၤအဆၢဒိၣ် 14 အဆၢဖိ 1 ပၢၢ်လၢ 22 န့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ပၢ်သးဘိယွၤဧၢ, ပအိၣ်ဘၣ်လၢဟီၣ်ခိၣ်အဘီအမုၢ်အပူၤ, ဒီးပကျဲးစၢးသူၣ်လီၤနဘီနမုၢ်လၢအမ့ၢ်တၢ်ဃူတၢ်ဖိးလီၤ. လၢတၢ်ဃူတၢ်ဖိးအဂီၢ်အံၤန့ၣ်, ပမၤလိကစၢ်ယွၤအကလုၢ်ကထါ, ပရ့ဒီးနၤ, ပပာ်ဒိၣ်နၤ, ပစံးထီၣ်ပတြၢၤနၤ, ပမၤလၤကပီၤနၤ, ဘူၣ်ထီၣ်ဘါထီၣ်နၤလီၤ. ဒီးကတီၢ်ဒီးနၣ်ရံၣ်အံၤန့ၣ်, ပအိၣ်ကတဲာ်ကတီၤပသး, ပကရ့ဒီးနၤ, ပဘူၣ်ထီၣ်ဘါထီၣ်နၤ, စံးထီၣ်ပတြၢၤ, မၤလၤမၤကပီၤနၤလီၤ. လၢထါအသီၣ်မ့ၢ်ဂ့ၤ, လၢယွၤအကလုၢ်ကထါတၢ်မ့ၢ်တၢ်တီအပူၤမ့ၢ်ဂ့ၤ, ကစၢ်ယွၤကွၢ်လီၤက့ၤပှၤ, ဆိၣ်ဂ့ၤက့ၤပှၤ, အိၣ်ဘၣ်ဒီးပှၤ, ပဝဲတဂၤဘၣ်တဂၤ, ပဝဲအိၣ်ဒီးဟံၣ်ဖိဃီဖိ, ပဝဲဒူသဝီတၢ်အိၣ်ဖှိၣ်ဖိ, ပှၤကလုာ်ပှၤကညီ, ကစၢ်ကွၢ်လီၤပှၤ, ထံလီၢ်ကီၢ်ပူၤ, ထံဆၢကီၢ်ဆၢ ထံဂုၤကီၢ်ဂၤ, ဒီးတုၤတုၤအိၣ်ပှၤ လၢနဘျုးနဖှိၣ်ဒီးနတၢ်ဆိၣ်ဂ့ၤဆိၣ်ဝါတက့ၢ်န့ၣ်, ပဃ့ကညးနၤခဲလၢာ် ထဲနဖိယ့ၣ်ၡူးခရံာ်မံၤအဃိလီၤ, ပၢ်ယွၤဧၢ, အၤမ့ၣ်. ဝံယံးရမံယၤအဆၢဒိၣ် 14 အဆၢဖိ 1 ပၢၢ်လၢ 22 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်အီၤန့ၣ် စံးဝဲဒၣ်လၢ တၢ်ယီၢ်ဃ့လၢအလီၤပျံၤလီၤဖုးအံၤန့ၣ်လီၤ. ဒီးအတၢ်ဂ့ၢ်မိၢ်ပှၢ်ခံမံၤတမံၤန့ၣ် ပှၤဂီၢ်မုၢ်ဃ့ကညးတၢ်လၢကစၢ်ယွၤအံၤန့ၣ်လီၤ. တၢ်ယီၢ်ဃ့အိၣ်ထီၣ်ဝဲ ဒီးတၢ်ကီတၢ်ခဲအိၣ်လၢပှၤကညီအဂီၢ် ဆၣ်ဖိကီၢ်ဖိ ထိၣ်ဖိလံၣ်ဖိခဲလၢာ်ခဲဆ့အဂီၢ်, ဒီးအဝဲအံၤန့ၣ်န့ၣ် မ့ၢ်မးတၢ်လၢအလီၤပျံၤလီၤဖုးဒိၣ်မး, ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် ပှၤဂီၢ်မုၢ်ဃ့ကညးတၢ်လၢကစၢ်ယွၤအံၤန့ၣ်လီၤ. လၢအဲကလံးကျိာ်န့ၣ် တဲဒၣ်လၢ message on the drought အခီပညီန့ၣ်န့ၣ် တၢ်ယီၢ်ဃ့န့ၣ်လီၤ. ပှၤကညီအတၢ်ဒဲးဘးဟဲစိာ်တၢ်စံၣ်ညီၣ် တုၤဒၣ်လဲာ်ဆၣ်ဖိကီၢ်ဖိသ့ၣ်တဖၣ် ဘၣ်ကုကစွါဝဲဒၣ်လၢတၢ်ယီၢ်ဃ့အဃိအံၤန့ၣ်လီၤ. လၢပဝဲ ပမၤလိတၢ်သ့ၣ်တဖၣ်ဒ်ဒီး ခီပညီန့ၣ်န့ၣ် ပမၤလၢထါဒီးပတဲဒ်အံၤလီၤ. ယီၢ်ဃ့လီၤဒိနးတၢ်သံ, အခီပညီန့ၣ်န့ၣ် တၢ်ယီၢ်ဃ့ တၢ်လီၤဒိ ဒီးတၢ်သံသတြိာ် ဒီးနးဧိၤဘီဧိၤကအိၣ်ထီၣ်ဝဲဒၣ် သ့ၣ်ညါတၢ်အၢကမၣ်လံ, သ့ၣ်ညါဝဲဒၣ်လၢတၢ်ဝဲအံၤန့ၣ်န့ၣ် မ့ၢ်ဒၣ်ပမၤတၢ်အၢ ဒီးပမၤကမၣ်တၢ်လံန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 12 ဒီးအဆၢဖိ 20 လီၤ. အဆၢဖိ 12 န့ၣ်စံးဝဲဒၣ်, တုၤအဒုၣ်တၢ်အီၣ်တၢ်အီဒီး ယတကနၣ်ဘၣ်အဃ့ကညးတၢ်ဘၣ်. တုၤအလုၢ်တၢ်လုၢ်မ့ၣ်အူ ဒီးတၢ်မၤဘူၣ်ကိၣ်ဒီး ယတတူၢ်လိာ်ဘၣ်အီၤဘၣ်. ယကမၤလၢာ်ကွံာ်အီၤလၢနး ဒီးလၢတၢ်သၣ်ဝံၤလီၤဒိ ဒီးလၢတၢ်သံသတြိာ်လီၤ. အခီပညီန့ၣ်န့ၣ် ပှၤဂီၢ်မုၢ်လဲၤသဒၣ်ကစၢ်ယွၤတုၤဒၣ်လဲာ် ကစၢ်ယွၤတအဲၣ်ဒိးဒိကနၣ်အတၢ်ထုကဖၣ်အတၢ်ဃ့ကညးဒီး ကစၢ်ယွၤကစံၣ်ညီၣ်အီၤလၢ တၢ်သၣ်ဝံၤလီၤဒိဒီးလၢနးဒီးလၢတၢ်ယီၢ်ဃ့ဒီးတၢ်သံသတြိာ်အံၤန့ၣ်လီၤ. တၢ်ကလုၢ်ထူအဂၤတမံၤန့ၣ်မ့ၢ်ဖဲအဆၢဖိ 20 လီၤ. အဆၢဖိ 20 န့ၣ်စံးဝဲဒၣ်, ယွၤဧၢ, ပသ့ၣ်ညါပတၢ်အၢဒီးပပၢ်အတၢ်အၢလီၤ. အဂ့ၢ်ဒ်အံၤ, ပမၤကမၣ်နၤလံ. အဝဲန့ၣ်န့ၣ်မ့ၢ်ဒၣ်ပှၤဂီၢ်မုၢ်အတၢ်ဃ့ကညးက့ၤကစၢ်ယွၤ လၢသ့ၣ်ညါတၢ်အၢ လၢအမၤကမၣ်ဘၣ်ကစၢ်ယွၤအဃိအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ်ဒီး ယွၤအကလုၢ်ဘၣ် စီၤယံးရမံယၤလၢတၢ်ယီၢ်ဃ့အဂ့ၢ်, တၢ်ယီၢ်ဃ့န့ၣ်အိၣ်ဒီးအဂ့ၢ်လီၤ. အခီပညီ တမ့ၢ်ယီၢ်ဃ့ဒၣ်အတၢ်ဘၣ်. ကစၢ်ယွၤတ့လီၤတၢ်စုအကတီၢ်, တၢ်ဂိၢ်အကတီၢ်, တၢ်ယီၢ်အကတီၢ်, ဘၣ်ဆၣ်က့န့ၣ်ဒီး တုၤမ့ၢ်အကတီၢ်သ့ၣ်တဖၣ်ဘၣ်လီၢ်ဘၣ်စး, ဒီးအဝဲကတိၤတၢ်လၢ ယွၤအတၢ်ဆိၣ်ဂ့ၤဆိၣ်ဝါအဂ့ၢ်လီၤ. ဘၣ်ဆၣ်မ်န့ၣ်ဒီး တၢ်ကိၢ်တၢ်စူၤ မ့ၢ်တဘၣ်လီၢ်ဘၣ်စးန့ၣ် တၢ်ယီၤဃ့န့ၣ်အိၣ်ဒီးအဂ့ၢ်, ထံဒိၣ်န့ၣ်အိၣ်ဒီးအဂ့ၢ်, ကလံၤမုၢ်န့ၣ်အိၣ်ဒီးအဂ့ၢ်အဝီဒၣ်ဝဲလီၤ. အဃိသတးန့ၣ်ဒီး တၢ်လၢအမၤအသးတမံၤဘၣ်တမံၤန့ၣ်န့ၣ် ပကသ့သ့ၣ်ညါက့ၤတၢ်အဂ့ၢ်လၢမနုၤအဃိလဲၣ်. အဝဲန့ၣ်မ့ၢ်တၢ်လၢအရ့ဒိၣ်လီၤ. စီၤပၤစီၤၡလိၤမိၣ်တဲဝဲဒၣ်လၢ တၢၢ်ဧိၤတြၤဧိၤန့ၣ်အိၣ်ဒီးအဂ့ၢ်, ပှၤကၢၣ်ဖိ လဲၤဆူတၢၢ်ဧိၤတြၤဧိၤဒီးမၤလိန့ၢ်တၢ်, ထိၣ်ဖိလံၣ်ဖိန့ၣ်အိၣ်ဒီးအဂ့ၢ်, အဘုအဖီတအိၣ်ဘၣ်ဒီး ပှၤလၢအကွၢ်ထွဲတအိၣ်ဘၣ်ဆၣ်က့ ကစၢ်ယွၤန့ၣ် လုၢ်အီၣ်လုၢ်အီအီၤ အိၣ်ဒီးအဂ့ၢ်, ဒီးဒ်န့ၣ်အသိးလီၤ. စီၤပၤစီၤၡလိၤမိၣ် ကတိၤဒိတၢ်လၢတၢၢ်ဧိၤတြၤဧိၤအဂ့ၢ် ဒီးစီၤဒၤဝံးအဝဲကွဲးထါ လၢမူကပိာ်လိၤအဂ့ၢ်, တၢ်လၢမူကပိာ်လိၤဒီးဆၣ်ဧိၤဖီဧိၤသ့ၣ်တဖၣ် အိၣ်ဒီးအဂ့ၢ်, လၢအမ့ၢ်ဝဲဒၣ်ယွၤအစုတၢ်ဘၣ်တ့ လၢအလီၤလိၢ်လီၤလးသ့ၣ်တဖၣ်အံၤန့ၣ်လီၤ. အဃိသတးဒီးတၢ်ကတိၤလၢညါန့ၣ် တၢ်လၢယအဲၣ်ဒိးစံးန့ၣ် ပကဘၣ်နၢ်ပၢၢ်တၢ်အဂ့ၢ်အဝီ, တၢ်ကီတၢ်ခဲဘၣ်ပှၤန့ၣ် လၢမနုၤအဂ့ၢ်လဲၣ်. ပထံပကီၢ်အိၣ်ဒီးတၢ်ဒုးတၢ်ယၤအနံၣ် 70 လၢမနုၤအဂ့ၢ်လဲၣ်. ထံကီၢ်ဖီၣ်လီၤယာ်လီၤန့ၣ် လၢမနုၤအဂ့ၢ်လဲၣ်. ထံကီၢ်တမုာ်တခုၣ်န့ၣ် လၢမနုၤအဂ့ၢ်လဲၣ်. တၢ်အဂ့ၢ်ယဲန့ၣ်န့ၣ် ပကဘၣ်သ့ၣ်ညါအီၤ, အဝဲအံၤန့ၣ်န့ၣ် မ့ၢ်တၢ်ကတိၤလၢညါအံၤန့ၣ်လီၤ. တၢ်မၤလိ တၢတမံၤအံၤန့ၣ်န့ၣ် မ့ၢ်ဝဲဒၣ် တၢ်အၢအုၣ်သးထီဒါအါ, ဃ့ဒိနးသံ လၢပကျါအံၤန့ၣ်လီၤ. အခီပညီန့ၣ်န့ၣ် တၢ်ဂ့ၢ်အိၣ်ဝဲအါမံၤ, တၢ်အၢအဂ့ၢ်အိၣ်ဝဲအါမံၤ လၢအထီဒါဒီးအုၣ်သးပှၤ လၢပှၤလီၤ. အဃိသတးန့ၣ် ကစၢ်ယွၤန့ၣ်န့ၣ် မ့ၢ်လၢတၢ်အၢအိၣ်ဒီးပှၤအဃိသတးန့ၣ်ဒီး ကစၢ်ယွၤန့ၣ် အခီပညီ ကဒုးဘၣ်တၢ်ယီၤဃ့, ကဒုးဘၣ်တၢ်လီၤဒိ, တၢ်သံလၢနး, ဒီးတၢ်သံသတြိာ် အဝဲန့ၣ်ကအိၣ်ဝဲဒၣ်လၢပကျါအံၤန့ၣ်လီၤ. တၢ်အၢအုၣ်သး ထီဒါအါ, ဃ့ဒိနးသံ လၢပကျါ. ဃ့အီၤန့ၣ် တၢ်ယီၤဃ့လီၤ. အခီပညီ ဒိအီၤန့ၣ် တၢ်လီၤဒိ, တၢ်သးဝံၣ်လီၤဒိ, နးအီၤန့ၣ် နးဧိၤဘီဧိၤ, ဒီးတၢ်သံသတြိာ်အိၣ်ဝဲဒၣ်လၢပကျါ, အဝဲန့ၣ်လၢပဖးအီၤတၢ်ကလုၢ်ထူအဆၢဖိ 12 န့ၣ်တဲဒီး, ဒီးအခီပညီန့ၣ်န့ၣ် ယကမၤလၢာ်ကွံာ်အီၤလၢနး, လၢတၢ်သးဝံၣ်လီၤဒိ, လၢတၢ်သံသတြိာ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်ဖဲအဆၢဖိ 1 ပတုၤလၢအဆၢဖိ 2 လီၤ. အဆၢဖိ 12 န့ၣ်လီၤ. အဆၢဖိ 7 န့ၣ်န့ၣ် ယွၤဧၢ, ပတၢ်အၢတဖၣ်အုၣ်သးထီဒါပှၤ, မၤလၢနမံၤဒၣ်နဲအဃိတက့ၢ်. အဂ့ၢ်ဒ်အံၤ, ပသးဟးဂီၤလံအါဘျီလံ, ပမၤကမၣ်ဘၣ်လံနၤလံန့ၣ်လီၤ. အခီပညီ အဝဲသ့ၣ်တဖၣ်န့ၣ် ထံၣ်လီၤက့ၤအတၢ်ကမၣ်, ဘၣ်ဆၣ်က့ ဘှီက့ၤအကျဲစ့န့ၣ် တသ့ဘၣ်, ဒီးယွၤအတၢ်စံၣ်ညီၣ်န့ၣ် တုၤအိၣ်အဝဲဒၣ်သ့ၣ်တဖၣ်အံၤန့ၣ်လီၤ. အဆၢဖိ 1 ပလၢ 12 န့ၣ် စံးဝဲဒၣ် ယွၤအကလုၢ်လၢအဘၣ် စီၤယံးရမံယၤလၢတၢ်ယီၤဃ့အဂ့ၢ်အကျိၤလီၤ. တၢ်ယီၤဃ့န့ၣ်အိၣ်ဒီးအဂ့ၢ်အကျိၤ, ကလံၤမုၢ်န့ၣ်အိၣ်ဒီးအဂ့ၢ်အကျိၤ, ထံလုၢ်ဘၢတၢ်န့ၣ်အိၣ်ဒီးအဂ့ၢ်အကျိၤ, တၢ်ဒုးတၢ်ယၤန့ၣ်အိၣ်ဒီးအဂ့ၢ်အကျိၤ, တၢ်ဖှီၣ်တၢ်ယာ်န့ၣ်အိၣ်ဒီးအဂ့ၢ်အကျိၤလီၤ. အဃိသတးန့ၣ် ဖဲအံၤန့ၣ် တဲဒၣ်တၢ်ယီၤဃ့အဂ့ၢ်အကျိၤလီၤ. အဆၢဖိ 2 န့ၣ် ယူဒၤသူၣ်အုးသးအုးဒီးပဲတြီ လီၤဘှါဝဲ, အခီပညီ ပှၤလ့ၣ်ထီၣ်လ့ၣ်လိၤတအိၣ်လၢၤ, အခီပညီန့ၣ်န့ၣ် တၢ်ယီၤဃ့, ဒီးအခီပညီ တၢ်ဖှီၣ်တၢ်ယာ် တၢ်ကီတၢ်ခဲ, ဆူၣ်လီၤအခိၣ်ပၢၢ်လၢဟီၣ်ခိၣ်ဒီးယရူၤၡလ့ၣ်အခိၣ်ပသူထီၣ်န့ၣ် လဲၤထီၣ်ဝဲလီၤ. ဒီးပှၤအဒိၣ်တဖၣ် မၢလီၤပှၤအဆံးတဖၣ်ဆူထံအလီၢ်လီၤ. အခီပညီန့ၣ်န့ၣ် ပှၤလၢအသူၣ်က့သးပှၢ်မ့ၢ် ပှၤလၢအိၣ်ဒီးအစိအမၢ ပှၤလၢအသးစၢ်ယဲန့ၣ် ဟးလူၤဃုယၢ်ထံတဘီ, ဒီးဟဲဝဲဆူထံပူၤဒီးထံတအိၣ်ဘၣ်. ဟဲက့ၤကဒါက့ၤအိၣ်ဒီးအထံစဲးအိၣ်ကလီလီၤ. အမဲာ်ဆှးဒီးပာ်မဲာ်ဆှးအသး, ဒီးကျၢၢ်ဘၢအခိၣ်လီၤ. အခီပညီန့ၣ် လၢညါခီန့ၣ် လဲၤဒီးထံဒီးထံအိၣ်အမးလဲၣ်, ယွၤအတၢ်ဆိၣ်ဂ့ၤဆိၣ်ဝါ အခဲတဘီလဲၤတဘျီခီန့ၣ် ထံတအိၣ် ဟီၣ်ခိၣ်သ့ၣ်ဖး ဟီၣ်ခိၣ်တဲဖးအသး, အဃိသတးန့ၣ် ဟဲက့ၤအိၣ်ဒီးတၢ်မဲာ်ဆှးအခိၣ်ကျၢၢ်ဘၢအသးလီၤ. အဂ့ၢ်ဒ်အံၤ, ဟီၣ်ခိၣ်သ့ၣ်ဖး လၢတၢ်တဟဲဆူဘၣ်လၢကီၢ်ပူၤအဃိဒီး ပှၤမၤဟီၣ်ခိၣ်ဖိမဲာ်ဆှး ဒီးကျၢၢ်ဘၢအခိၣ်လီၤ. နကမၤတၢ်မနုၤလဲၣ်. ဟီၣ်ခိၣ်မးတဘၣ်စီၣ်န့ၣ် နလဲၤထူနကဖှံလီၤတၢ်ဒ် နကသူၣ်လီၤတၢ်ဒ်လဲၣ်. အဃိသတးန့ၣ် ကျၢၢ်ဘၢအခိၣ်လီၤ. တၢ်ဟိမိၣ်ဒၣ်လဲာ်ဖှံလီၤအဖိလၢပှၢ်လၢ်ကျါဒီးလဲၤသဒၣ်အီၤလၢနအိမံၤအိၣ်တအိၣ်ဘၣ်အဃိလီၤ. ဒီးကသ့ၣ်ယီၤအမံၤဆၢထၢၣ်ဝဲလၢတၢ်စိခိၣ်ဒီးသါထီၣ်ကလံၤ ဒ်ထွံၣ်ဟီၣ်ခိၣ်အသိးန့ၣ် အမဲာ်လၢာ်ကွံာ် လၢနအိမံၤအိၣ်တအိၣ်ဘၣ် အမဲာ်လၢာ်အမဲာ် လီၤညွံးလီၤဘှါအသးဟးဂီၤနီၤ. ပှၤကသ့ၣ်ယီၤစ့ၢ်မီၤန့ၣ် မၤတတၢ်န့ၣ်. အဆၢဖိ 7 အံၤန့ၣ် ယွၤဧၢ, ပတၢ်အၢတဖၣ်အုၣ်သးထီဒါပှၤလီၤ. မၤလၢနမံၤဒၣ်နဲအဃိတက့ၢ်. အဂ့ၢ်ဒ်အံၤ, ပသးဟးဂီၤလံအါဘျီလံ, ပမၤကမၣ်ဘၣ်နၤလံ. အဃိသတး ဒ်နသးဒၣ်နဲအသိးန့ၣ်ဒီး မၤစၢ်ခီ, အံၣ်စရ့လးအတၢ်မုၢ်လၢ်, ပှၤအုၣ်က့ၤခီၣ်က့ၤအီၤလၢဘၣ်ကိၢ်ဘၣ်ဂီၤအကတီၢ်တဂၤဧၢ, နကဟဲထီၣ်တၢ်ဒ်ပှၤတခီဘီမုၢ်ဖိအကီၢ်ပူၤ, ဒီးဒ်ပှၤပိာ်ကျဲတဂၤလၢအတလၢ်ထီၣ်အဒဲလၢမုၢ်နၤအဂီၢ်အသိးန့ၣ် မ့ၢ်ဘၣ်မနုၤလဲၣ်. အခီပညီန့ၣ်န့ၣ် အံၣ်စရ့လးပှၤအုၣ်က့ၤခီၣ်က့ၤတၢ်တဂၤန့ၣ်, အခီပညီန့ၣ် အဝဲဒၣ်လဲၤသဒၣ် ယွၤအပှၤဃုထၢဖိသ့ၣ်တဖၣ်အံၤန့ၣ်လီၤ. နမၤနသးဒ်ပှၤလၢအသးကတုၤ ဒ်ပှၤအဆူၣ်လၢအအုၣ်က့ၤခီၣ်က့ၤတၢ်တသ့ဘၣ်အသိးန့ၣ် မ့ၢ်ဘၣ်မနုၤလဲၣ်. ဘၣ်ဆၣ်ဒီးယွၤဧၢ, နအိၣ်လၢပကျါ, ဒီးတၢ်ကိးပှၤလၢနမံၤလီၤ. လဲၤသဒၣ်ပှၤတဂ့ၤ, ဒီးစံးလၢပှၤဂီၢ်မုၢ်ဒ်အံၤ, အဲၣ်ဒိးဝဲဒ်န့ၣ်လၢအကဟးဖျိးတၢ် တတြီဘၣ်အခီၣ်ဘၣ်. မၤသးဒ်န့ၣ်ဒီး ယွၤတတူၢ်လိာ်ဘၣ်အီၤဘၣ်. အခီပညီန့ၣ် အိၣ်ဒၣ်အဝဲသုဃုထၢဒၣ်သုဝဲလီၤ. သုတတြီသုခီၣ်လၢတၢ်အၢနီၤ. ခဲကနံၣ်အံၤ သ့ၣ်နီၣ်ထီၣ်တၢ်အၢ, ဒီးအိၣ်သကိးတၢ်ဒဲးဘးလီၤ. တုၤနုၤတစု ယွၤစံးဘၣ်ယၤ, ဘါထုကဖၣ်တၢ်လၢပှၤဂီၢ်မုၢ်အံၤ အတၢ်ဂ့ၤအဂီၢ်တဂ့ၤ. တုၤအဒုၣ်တၢ်အီၣ်တၢ်အီဒီးယတကနၣ်ဘၣ်အဃ့ကညးတၢ်ဘၣ်. တုၤအလုၢ်တၢ်လုၢ်မ့ၣ်အူဒီးအတၢ်မၤဘူၣ်ကိး ယတတူၢ်လိာ်ဘၣ်အီၤဘၣ်. ယကမၤလၢာ်ကွံာ်အီၤလၢနး, ဒီးလၢတၢ်သၣ်ဝံၤလီၤဒိ, ဒီးလၢတၢ်သံသတြိာ်လီၤ. အဃိသတးန့ၣ်န့ၣ်ဒီး မ့ၢ်လၢအလဲၤသဒၣ်ကစၢ်ယွၤ တတြီအခီၣ်လၢတၢ်အၢ, တတြီအစုလၢတၢ်မၤကမၣ်တၢ်ဒဲးဘးအဃိသတးန့ၣ်ဒီး အဝဲန့ၣ်ကစၢ်ယွၤကလဲၤသဒၣ်အီၤ, ဒီးကစၢ်ယွၤကစံၣ်ညီၣ်အဝဲဒၣ်သ့ၣ်တဖၣ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ် ဝံဘျၣ်စံး ဃူဖိးတသၣ်. အခီပညီန့ၣ်န့ၣ် ဝံဘျၣ်န့ၣ်စံးဝဲဒၣ်လၢတၢ်ဃူတၢ်ဖိးလီၤ. တၢ်ဃူတၢ်ဖိးကအိၣ်ဝဲ တၢ်သၣ်ဝံၤလီၤဒိဆၢန့ၣ် တသၣ်ဝံၤလီၤဒိဘၣ်ဘၣ်. အခီပညီန့ၣ် တသၣ်စံးန့ၣ် တသၣ်ဝံၤလီၤဒိဘၣ်, သံပှၢ်ခူၣ်လီၤ တအိၣ်ဘၣ်. အခီပညီန့ၣ် အဝဲသ့ၣ်န့ၣ်စံးဝဲလၢ တၢ်ဃူတၢ်ဖိး, တၢ်ဃူတၢ်ဖိးကအိၣ်ဝဲ, ဝံဘျၣ်စံးဝဲဒၣ်လၢ တၢ်တသၣ်ဝံၤလီၤဒိဘၣ်, ဘၣ်ဆၣ်က့ တၢ်သၣ်ဝံၤလီၤဒိအိၣ်, တၢ်သံတၢ်ပှၢ်အိၣ်, ဒီးသံပှၢ်ခူၣ်လီၤတအိၣ်ဘၣ်အံၤန့ၣ်လီၤ. တုၤအသံဒီးပှၤခူၣ်လီၤအဝဲသ့ၣ်တဖၣ် တအိၣ်ဘၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 13 ပတုၤလၢ 16 လီၤ. အဃိသတးန့ၣ်ဒီး လၢတၢ်အၢတၢ်သီအပူၤစ့ၢ်ကီးန့ၣ် ဝံဘျၣ်ယဲန့ၣ် အဝဲသ့ၣ်တဖၣ်န့ၣ် သန့ၤအသးလၢတၢ်လုၢ်ဟံၣ် အဝဲကစၢ်ယွၤအိၣ်အလီၢ်လီၤ. ကစၢ်ယွၤကကွၢ်လီၤပှၤလီၤ. တၢ်ဃူတၢ်ဖိးကအိၣ်ထီၣ်ဝဲလီၤ. တၢ်တသံတပှၢ် တၢ်တသၣ်ဝံၤလီၤဒိသးဘၣ် တၢ်ယီၤဃ့ဒ်လဲၣ်ဒ်လဲၣ်ဂ့ၤန့ၣ်ဒီး အဝဲသ့ၣ်တဖၣ်တဲဝဲ ဘၣ်ဆၣ်က့လၢခံန့ၣ် တၢ်သံတၢ်ပှၢ်အိၣ်ထီၣ်တုၤဒၣ်လဲာ် ပှၤခူၣ်လီၤအီၤန့ၣ် တအိၣ်ဘၣ်အံၤန့ၣ်လီၤ. အဆၢဖိ 13 ပတုၤ 16 လီၤ. ဒီးယစံးအၤလါ, ကစၢ်ယွၤဧၢ, ကွၢ်ကွၢ်, ဝံတဖၣ်စံးဘၣ်အီၤ, သုတထံၣ်ဘၣ်နး, ဒီးသုတဘၣ်ဘၣ်တၢ်သၣ်ဝံၤလီၤဒိဘၣ်. မ့မ့ၢ်ယွၤကဟ့ၣ်သုလၢတၢ်ဃူတၢ်ဖိးနီၢ်နီၢ်လၢအလီၢ်အံၤလီၤ. ဒီးယွၤစံးဘၣ်ယၤ, ဝံတဖၣ်န့ၣ်ကတိၤတၢ်လၢဝံအကျိာ်ကဘျံးကဘျၣ်လၢယမံၤ, ဒီးယတမၢဘၣ်အီၤဘၣ်, ဒီးယတမၤလိာ်ဘၣ်အီၤဘၣ်, ဒီးယတကတိၤဘၣ်ဒီးအီၤဘၣ်. ကတိၤတၢ်လၢဝံအကျိာ်လၢတၢ်ထံၣ်တၢ်လီတၢ်, လၢတၢ်ဖးတၢ်ဒီးလၢတၢ်ကလီကလီ ဒီးတၢ်ဘၣ်ဃးဒီးလီတၢ်လၢအသးဒၣ်ဝဲအပူၤလီၤ. မၤသးဒ်န့ၣ်ဒီး ယွၤစံးဝဲလၢဝံ, ယွၤစံးလၢဝံလၢ ကတိၤတၢ်လၢဝံအကျိာ်လၢယမံၤ, ယတမၢဘၣ်အီၤ, လၢအစံးဝဲ, နးဒီးတၢ်သၣ်ဝံၤလီၤဒိတအိၣ်ဘၣ်လၢကီၢ်အံၤအပူၤဘၣ်တဖၣ်န့ၣ် အဂ့ၢ်အကျိၤဒ်အံၤ, ဝံတဖၣ်န့ၣ် ကလၢာ်ဝဲလၢနး, ဒီးလၢတၢ်သၣ်ဝံၤလီၤဒိလီၤ. ဒီးပှၤဂီၢ်မုၢ်အဝဲသ့ၣ်ကတိၤတၢ်လၢဝံအကျိာ်ဒီးအီၤန့ၣ် ကဘၣ်တၢ်ကွံာ်တ့ၢ်ကွံာ်အီၤ ဆူယရူၤၡလ့ၣ်အကျဲပူၤလၢတၢ်သၣ်ဝံၤလီၤဒိဒီးနးအဃိ, ဒီးအဝဲသ့ၣ်ဒီးအမါဒီးအဖိခွါဒီးအဖိမုၣ်သ့ၣ်တဖၣ် ပှၤခူၣ်လီၤကွံာ်အီၤတအိၣ်ဝဲဘၣ်. အဂ့ၢ်ဒ်အံၤ, ယကလူလီၤတၢ်အၢလၢအလိၤလီၤ. အဃိသတးန့ၣ်န့ၣ်ဒီး တၢ်ကီတၢ်ခဲ တၢ်တံာ်မုၢ်တံာ်တာ်အိၣ်အဖၢမုၢ်ဒီး အခဲအံၤန့ၣ်န့ၣ် အခီပညီတၢ်လီတၢ်ဝ့ၤ တၢ်ကဘျံးကဘျၣ်သ့ၣ်တဖၣ်န့ၣ်အိၣ်ဝဲဒၣ်. အဃိသတးန့ၣ်န့ၣ်ဒီး ထံကီၢ်ပဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်အံၤ, ဒီးတၢ်ဒုးတၢ်ယၤအဖီခိၣ်န့ၣ် တၢ်လီတၢ်ဝ့ၤ တၢ်ကဘျံးကဘျၣ် ထံကီၢ်အံၤကမုာ်ဝဲလီၤ. အခီပညီန့ၣ်န့ၣ် ပှၤကမၤရွေးကောက်ပွဲလီၤ. ဘၣ်ဆၣ်က့န့ၣ်န့ၣ်ဒီး အိၣ်ဒၣ်ထဲဒၣ် တၢ်အၢတၢ်သီ တၢ်ကဘျံးကဘျၣ်သ့ၣ်တဖၣ် အဃိသတးဒီး အဝဲပဘၣ်ပာ်သူၣ်ပာ်သး ဒီးပဘၣ်အိၣ်မူဝဲဒၣ်အံၤန့ၣ်လီၤ. တၢ်မၤလိသၢမံၤတမံၤန့ၣ်န့ၣ် မဲာ်ထံဆါနါ ကီၢ်ဂၤဟး မဲာ်ထံဆါနါစံးန့ၣ် ဝံအမဲာ်ထံလီၤဝဲဒၣ်လၢမုၢ်ဆါ ဆဲးလၢမုၢ်နၤလီၤနီၤ. မဲာ်ထံဆါနါ ကီၢ်ဂၤဟး ထဲနါမ့ၢ်တၢ်သန့ၤသးအံၤန့ၣ်လီၤ. ခီပညီမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ မဲာ်ထံလီၤသူၣ်အုးသးအုး လၢမုၢ်ဆါဆဲးလၢမုၢ်နၤဘၣ်ဆၣ်က့န့ၣ်ဒီး ပတၢ်သန့ၤပသးန့ၣ် မ့ၢ်ဒၣ်ထဲဒၣ် ကစၢ်ယွၤတဂၤအံၤန့ၣ်လီၤ. အဆၢဖိ 17 ပလၢ 22 လီၤ. ဒီးနဘၣ်ကတိၤတၢ်ဒီးတၢ်ကတိၤအံၤဒီးအီၤ, မ်မဲာ်ထံယွၤလီၤလၢယမဲာ်လၢမုၢ်ဆါဆဲးလၢမုၢ်နၤတက့ၢ်. ဒီးမ်အသုတတုာ်တဂ့ၤ. အဂ့ၢ်ဒ်အံၤ, ယပှၤဂီၢ်မုၢ်အဖိမုၣ်လိၣ်ဘိ virgin လီၤ. ပှၤဂီၢ်မုၢ်အဖိမုၣ်လိၣ်ဘိစံးန့ၣ်န့ၣ် ပှၤဂီၢ်မုၢ်လၢအလီၤအဲၣ်လီၤကွံ, ပှၤဂီၢ်မုၢ်လၢအပာ်ဒိၣ်ယွၤ အဲၣ်ယွၤ ပျံၤယွၤ သန့ၤအသးလၢကစၢ်ယွၤ, ဘၣ်တၢ်ဆဲးအီၤလၢတၢ်ဆဲးဖးဒိၣ် ဒီးတၢ်ကျီအနးမးလီၤ. ယမ့ၢ်လဲၤတၢ်ဆူခိဒီးကွၢ်ကွၢ်, ပှၤလၢအဘၣ်တၢ်မၤသံအီၤလၢနး, ဒီးယမ့ၢ်လဲၤတၢ်လၢဝ့ၢ်ပူၤဒီးကွၢ်ကွၢ်, ပှၤလၢအဃဲၤဝဲလၢတၢ်သၣ်ဝံၤလီၤဒိလီၤ. မ့မ့ၢ်ဝံဒီးပှၤလုၢ်တၢ်အဒိၣ်န့ၣ် ဟးဝဲဆူကီၢ်တဘ့ၣ်လၢအတသ့ၣ်ညါဘၣ်ဝဲဘၣ်. အခီပညီန့ၣ် ပှၤဂီၢ်မုၢ်ဒ်ဒီးလၢခိန့ၣ် ကဘၣ်လၢနး, ပှၤဂီၢ်မုၢ်လၢအိၣ်လၢဝ့ၢ်ညါပူၤန့ၣ်ဒီး အိၣ်ဒၣ်တၢ်သၣ်ဝံၤလီၤဒိ, ဒီးဝံဒီးပှၤလုၢ်တၢ်အဒိၣ်ဆဲဒ်ဒီး အဝဲအံၤဆဲန့ၣ်န့ၣ် ကဘၣ်တၢ်ဆိၣ်မၢကဲကုၢ်အီၤလီၤ. နညိကွံာ်ယူဒၤလၢာ်လ့ၤတက့ၢ်ဧါ. နသးဘၣ်အၢစံယိၣ်ဧါ, နတီၢ်ပှၤ, ဒီးတၢ်မၤဘျါက့ၤတအိၣ်ဘၣ်လၢပဂီၢ်န့ၣ် မ့ၢ်ဘၣ်မနုၤလဲၣ်. ပကွၢ်လၢ်တၢ်ဃူတၢ်ဖိးအကျဲ, ဒီးတၢ်ဂ့ၤတအိၣ်ဘၣ်. ပကွၢ်လၢ်တၢ်မၤဘျါက့ၤအကတီၢ်ဒီးကွၢ်ကွၢ်, တၢ်မၤကိၢ်မၤဂီၤလီၤ. ယွၤဧၢ, ပသ့ၣ်ညါပတၢ်အၢ, ဒီးပပၢ်အတၢ်အၢလီၤ. အဂ့ၢ်ဒ်အံၤ, ပမၤကမၣ်နၤလံ. လၢနမံၤအဃိန့ၣ် ညိကွံာ်ပှၤတဂ့ၤ, မၤဟးဂီၤနလီၢ်ပစိာ်အလၤကပီၤတဂ့ၤ, သ့ၣ်နီၣ်ထီၣ်က့ၤတက့ၢ်. မၤဟးဂီၤနတၢ်အၢၣ်လီၤအီလီၤဒီးပှၤတဂ့ၤ. အဃိသတးန့ၣ်န့ၣ်ဒီး ပဘၣ်သန့ၤက့ၤဒၣ်ပသးလၢကစၢ်ယွၤ, ဒ်သိးကစၢ်ယွၤသုတညိကွံာ်ပှၤ လၢတၢ်သ့ၣ်ညါလီၤက့ၤပတၢ်အၢတၢ်သီအပူၤန့ၣ်ဒီး ပဘၣ်သန့ၤပသးလၢကစၢ်ယွၤအံၤန့ၣ်လီၤ. ဆၢဖိ 22 န့ၣ်, လၢပှၤကလုာ်တဖၣ်အတၢ်ကလီကလီအကျါန့ၣ် ဟ့ၣ်လီၤတၢ်ဟဲစူၤသ့တမံၤမံၤဧါ. တၢ်အၢတၢ်သီတၢ်ကလီကလီန့ၣ် ဟ့ၣ်လီၤပှၤတၢ်စူၤတသ့ဘၣ်. ဒီးမူကပိာ်လိၤဟ့ၣ်ထီၣ်တၢ်လီၤသဖှံးဘၣ်ကသ့ဧါ. ယွၤပကစၢ်ဧၢ, နဲဒၣ်အံၤ နမ့ၢ်အဝဲဒၣ်တမ့ၢ်ဘၣ်. အခီပညီ နမ့ၢ်ပှၤလၢအဟ့ၣ်လီၤပှၤတၢ်စူၤ ဒီးဘှ့ၣ်မုၢ်ပစီၤ လၢတၢ်ကလီကလီအကျါ တၢ်ဂ့ၤတဟဲထီၣ်, လၢတၢ်အၢတၢ်သီအကျါ တၢ်ဂ့ၤတဟဲထီၣ်, လၢတၢ်ဘၣ်တ့အတၢ်ဒၣ်ဝဲအပူၤန့ၣ်န့ၣ် တၢ်ဂ့ၤတဟဲထီၣ်, ပှၤလၢအကဟ့ၣ်ထီၣ်က့ၤပှၤတၢ်ဂ့ၤန့ၣ်န့ၣ် မ့ၢ်ဒၣ်ကစၢ်ယွၤန့ၣ်လီၤ. ဒီးပကသန့ၤပသးလၢနၤလီၤ. အဂ့ၢ်ဒ်အံၤ, နတ့လီၤတၢ်ခဲလၢာ်လီၤ. အဃိသတးန့ၣ်န့ၣ်ဒီး တၢ်ယီၤဃ့န့ၣ်န့ၣ် နမၤဘၣ်ဆိၣ်က့ၤသ့လီၤ. အဃိသတးန့ၣ် ကစၢ်ယွၤတ့လီၤတၢ်ခဲလၢာ် အိၣ်ဒီးတၢ်စိတၢ်ကမီၤ တၢ်ကီတၢ်ခဲ တၢ်တံာ်မုၢ်တံာ်တာ် မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ပဘၣ်သတံၢ်သန့ၤပသးလၢကစၢ်ယွၤအံၤန့ၣ်လီၤ. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပာ်သးဘိယွၤဧၢ, တၢ်ယီၤဃ့န့ၣ်အိၣ်ဒီးအဂ့ၢ်လီၤ. တၢ်ဖှီၣ်တၢ်ယာ်န့ၣ်အိၣ်ဒီးအဂ့ၢ်လီၤ. တၢ်ဒုးတၢ်ယၤန့ၣ်အိၣ်ဒီးအဂ့ၢ်လီၤ. လၢတၢ်န့ၣ်အဃိသတးဒီး ပသ့ၣ်ညါလၢထံကီၢ်တဘ့ၣ်အိၣ်ဒီးတၢ်အၢတၢ်သီ ဒီးတၢ်ကဘျံးကဘျၣ် ဒီးတၢ်ဘါထီၣ်ဃိာ်ဝၣ်ဧိၤသ့ၣ်တဖၣ် ဒီးတၢ်သန့ၤသးလၢကစၢ်ယွၤဒီး နာ်လီၤန့ၢ်ဒၣ်အသးဒီးဆိကမိၣ်လၢမူကပိာ်လိၤ ဒွးတၢ်ဆူအံၤဆူနံၤဒီးကဟဲစိာ်န့ၢ်အီၤ ဒီးတၢ်ဂ့ၤတၢ်ဝါလီၤ. တၢ်အၢတၢ်သီတၢ်ကလီကလီအပူၤန့ၣ် တၢ်ဂ့ၤတအိၣ်ထီၣ်ဘၣ်. အဃိသတးန့ၣ် တၢ်ဂ့ၤန့ၣ် ဟဲဒၣ်လၢဒၣ်ကစၢ်ယွၤ လၢအတ့လီၤမူခိၣ်ဟီၣ်ခိၣ်အဃိသတး ကစၢ်ယွၤဧၢ, တၢ်ကီတၢ်ခဲတၢ်အၢတၢ်သီတၢ်ဂ့ၢ်အိၣ်ဒ်လဲၣ်ဒ်လဲၣ်, တၢ်ဃ့ၢ်မှံဟးဖျိးအဂ့ၢ်, တၢ်ဒုးတၢ်ယၤအဂ့ၢ်, တၢ်သံတၢ်ပှၢ်အဂ့ၢ်, တၢ်ဖှီၣ်တၢ်ယာ်အဂ့ၢ်, တၢ်တံာ်မုၢ်တံာ်တာ်အကလုာ်ကလုာ်မျိုးမျိုးအပူၤန့ၣ်, လၢတၢ်ဂ့ၢ်အကလုာ်ကလုာ်ဘၣ် ပကသန့ၤပသးလၢကစၢ်ယွၤ, ပကပာ်ဒိၣ်ကစၢ်ယွၤ, ဒီးပကလဲၤတၢ်လၢကစၢ်ယွၤအဂံၢ်ဘါကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ်လၢ ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်, ယတၢ်အဲ